ဂီၤလၢဂ့ၤ, ဟါလၢဂ့ၤ, နၤလၢဂ့ၤ, နံၤလၢဂ့ၤ, ယပှၤကလုာ်ကညီဖိ, တချုးလၢတံသုးက့ယဲၢ်လဲၤဒံးဆူတၢ်နၢ်ဟူ, တၢ်ကွၢ်, တၢ်ကနၣ်, ဒီး တၢ်ဟ့ၣ်ထီၣ်တၢ်ထံၣ် ဒီးတၢ်ပဲာ်ထံနီၤဖးဒံးဘၣ်န့ၣ်, ဆၢဂ့ၤဆၢဝါဘၣ်ကညီဖိလၢအအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်, သကွံာ်ဆါတၢ်, သုကပူၤဖျဲးဒီးတၢ်ခွဲးကၠူနၢ်အံၤ တၢ်မဲအံၤပျ့ၤသွဲး, တၢ်လၢသုတူၢ်တန့ၢ်ခီၣ်တသ့သ့ၣ်တဖၣ်, ဒီးထူဒိၣ်ယွၤဒိၣ် ကမၤပူၤဖျဲးလၢ်ဘၣ်သု, ဒီးကအိၣ်ပိာ်မၤစၢၤဘၣ်သုတဂၤဒီးကိးနီၢ်ဂၤဒဲး, ဒိၣ်ပၢၢ်လၢအဆံးကတၢၢ်န့ၣ်မ့ၢ် တံသုးက့ယဲၢ်အတၢ်ဆၢဂ့ၤ, ဒီးဆၢမုၢ်လၢ်, ဒီးလၢပပှၤကလုာ်အဖီခိၣ်န့ၣ်လီၤ. ဒီးတနံၤညါအံၤန့ၣ်, ဒီးနၣ်ရံၣ်ဝဲအံၤ ဒီးဆၢကတီၢ်ခဲအံၤန့ၣ်, ဒီးပဒီပုၢ်ဝဲၢ်တဂၤလၢသုးက့လွံၢ် ဆှၢန့ၢ်ယၤတၢ်ကစီၣ်တခါ, ဒီးဆှၢဝဲဒၣ်လၢတၢ်ကလုၢ်လီၤ. ဒီးအဝဲန့ၣ်အိၣ်ဒီး လါပူၤကွံာ်န့ၣ် ဟ့ၣ်ယၤတၢ်ကစီၣ်ထီဘိလီၤ. နာ်က့ဒီးသုးက့လွံၢ်တဘ့ၣ်ဒီးတဘျီခီန့ၣ်ဒီး ယမ့ၢ်ကနၣ်နၢ်ပၢၢ်ဆှၢယၤတၢ်ကစီၣ်တဘျီခီဒီး ယကနၣ်ဒီး ယတဘၣ်သးတဲဘၣ်ဘျီဒီး အဘျီအါလံတကနၣ်ဘျီဒီး အဝဲတဆှၢလၢၤယၤဘၣ်ဒီး တနံၤညါအံၤဆှၢန့ၢ်ကဒီးယၤ, ဒီးယလဲၤမၤဒီးယဟဲက့ၤဒီး ယနာ်ဘၣ်တၢ်ကလုၢ်တခါဒီး အဝဲတဲဒၣ် တဲလီၤဘၣ် တၢ်ကစီၣ်သ့ၣ်တဖၣ်အံၤ လၢပဒီပုၢ်ဒီဝဲၢ်လၢ social media သ့ၣ်တဖၣ်ကနၢ်ဟူဘၣ်ဝဲ ဒီး ကပာ်သူၣ်ပာ်သးဘၣ်ဝဲအဂီၢ်န့ၣ် မ့ၢ်ဝဲဒၣ်ယတဲဖျါထီၣ်န့ၣ်လီၤ. ဒီးတနံၤညါအံၤန့ၣ် သးအိၣ်တဲဘၣ် တၢ်လၢပဝဲပတၢ်မိၣ်န့ၢ်သးလီထီဘိထီဘိန့ၣ်ပတဲ, တၢ်လၢပလိၣ်ဘၣ်န့ၣ် ပပှၤကလုာ်ကအိၣ်ဃူအိၣ်ဖိး, ပပှၤကလုာ်အံၤ ဖီၣ်တၢ်စုကဝဲၤန့ၣ် ဖီၣ်လၢမနုၤအဃိလဲၣ်, ဖီၣ်တၢ်စုကဝဲၤန့ၣ် တၢ်တိာ်ဒ်လဲၣ်, တၢ်မုၢ်လၢ်ဒ်လဲၣ်, တၢ်ကွၢ်စိဒ်လဲၣ်, ဒီးပဝဲကမျၢၢ်န့ၣ်ဒီး ပဆၢန့ၢ်တ့ၢ်သးဟီန့ၣ်ဒီး တၢ်လၢပမိၣ်န့ၢ်သးလီလၢပကတဲအီၤ မုၢ်မဆါတနံၤအံၤလၢဆၢကတီၢ်ခဲအံၤဒီးနၣ်ရံၣ်ဝဲခဲအံၤန့ၣ်ဒီး တၢ်လၢပအဲၣ်ဒိးတဲန့ၣ်ဒီး တၢ်လၢပပှၤကလုာ်တၢ်တူၢ်ဘၣ်ကီဘၣ်န့ၣ် အနံၣ်ဆံအလါလၢကယၤဂီၢ်လံ. ဒီးပပှၤကလုာ်ကညီဖိအံၤလၢ ဒိးကိးလီၤသးလၢခိၣ်, ဒိးကိးလီၤသးလၢနၢ်, ဒိးကိးလီၤသးလၢမိၢ်, ဒိးကိးလီၤသးလၢပၢ်သ့ၣ်တဖၣ်အံၤ လၢကဆၢထၢၣ်လၢထံဖိကီၢ်ဖိ, ဒီးအခၢၣ်စးလၢကကဲထီၣ် ပှၤလၢအဆှၢပှၤကလုာ်လၢတၢ်မုာ်တၢ်ခုၣ်ကျဲ ဒီးတၢ်တီတၢ်လိၤအကျဲန့ၣ်ဒီး ပလိၣ်ဘၣ်ကီလံ. ဒီးဒ်န့ၣ်အသိးဒီးတနံၤညါအံၤ ပနၢ်ဟူဘၣ် တၢ်ကစီၣ်တခါ တမ့ၢ်တၢ်လၢအမၤမုာ်ပသးဘၣ်ဒီး တဲသုးခိၣ်ကၠီပှၢ်နီၤ, တၢ်ဝဲန့ၣ် ပတကိးလၢသုးခိၣ်ဘၣ်, ပတကိးလၢသုးခိၣ်ဘၣ်, ပကိးလၢကၠီပှၢ်လီၤ. ကၠီပှၢ်န့ၣ်ဒီး ပနၢ်ဟူလၢ သုးက့လွံၢ်ကၠီပှၢ်န့ၣ် ကတီၤထီၣ်သး ဒီးလဲၤလီၤဝဲဒၣ်ကါခိၣ် 20, ဒီးအဝဲလဲၤကလဲၤထီၣ်ဒုးဝဲဒၣ် KTLA နီၤ, KTLA ဒီး ပမ့ၢ်က့ၤကွၢ်ဒီး ကီၢ်သူလ့ၤသုးမုၢ်ဒိၣ်အံၤဒီး အဝဲသ့ၣ်နာ်က့ဒီး အဆ့ကၤထၢၣ်ဖိလၢနၢၤထီလၢ ကီၢ်သူလ့ၤသုးမုၢ်ဒိၣ်ဒီး မ့ၢ်ဒၣ်ကီၢ်သူလ့ၤအသုးမုၢ်သံၣ်ဘိကိးဂၤဒဲးလီၤ. တၢ်ဆၢကတီၢ်ခဲအံၤန့ၣ်ဒီး ဆၢကတီၢ်အိၣ်ဝဲဒၣ်လၢ ပကဘၣ်ဟံးန့ၢ်တၢ်ဆၢကတီၢ်လၢပကဘၣ် ဂုာ်န့ၢ်က့ၤပတၢ်အိၣ်တၢ်ဆိးလီၢ်လၢ ကလုာ်ဒိၣ်စိမီၤစိရိၤသ့ၣ်တဖၣ်ဟဲအိၣ်ဆိးလၢပထံဖိကီၢ်ဖိအလီၢ်, ဒီးပထံဖိကီၢ်ဖိ အတၢ်လုၢ်အီၣ်နီၢ်ခိသးသမူအလီၢ်ကျဲအဃိန့ၣ်ဒီး ပဝဲပဖီၣ်တၢ်စုကဝဲၤန့ၣ် ပသးဒုးန့ၢ်ထံဒုးန့ၢ်ကီၢ် ပသးဒီသဒၢပထံဖိကီၢ်ဖိ, ပသးဒီသဒၢပကမျၢၢ်, ပသးဒီသဒၢပပှၤကလုာ်ဟီၣ်ခိၣ်ကပံာ်, ဘၣ်မနုၤဃိလၢ ဖီၣ်ထီၣ်တၢ်စုကဝဲၤကဒဲဒဲကဘၣ်ဒုးလိာ်ယၤလိာ်သးလဲၣ်. တၢ်ဝဲန့ၣ်မ့ၢ်ဒၣ်တၢ်တခါလၢ အဟံးအခီၣ်တဃာ်လၢဒုၣ်ဒါ, ဒီးမၤဒုၣ်ဒါတၢ်မၤ, အဲၣ်ဒိးမၤအီၣ်မုၢ်ကျိၤဝဲၤကွာ်, အဲၣ်ဒိးဒိၣ်စိလၢအထံဖိကီၢ်ဖိအဖီခိၣ်, အဲၣ်ဒိးဒိၣ်စိလၢ အဲၣ်ဒိး ကဲဒီးလၢ ကပၢတၢ်ဆှၢတၢ်ဘၣ်, မ့မ့ၢ်တခီဒီးလိၣ်ဘၣ်ဝဲလၢမ့ၢ်အီၣ်လဲၣ်, မၤအလၢ်သ့ၣ်တဖၣ်တၢ်ပၢအီၤအဃိလီၤ. အအံၤပထံၣ်ဘၣ်လၢသုးခိၣ်ကၠီပှၢ်န့ၣ် တဲဒၣ်ကနုာ်လီၤ ကဒုးဖျီဝဲဒၣ်သုးက့လွံၢ် ဘၣ်ဃးလၢ KTLA အဖှဲးန့ၣ်နီၤ, မၤကန့ၢ်တဲဘၣ်သ့ၣ်သ့ၣ်ကပာ်ဒီး ကၠါမီၢ်သ့ၣ်သ့ၣ်, ဒီးအပီလီၤသုးခိၣ်ကၠီပှၢ် လီၤလံတဲဒၣ် လၢအဝဲကလဲၤဒုးဝဲဒၣ် ကဒုးဖျီကွံာ်ဝဲဒၣ် KTLA လၢသုးက့လွံၢ်ဟီၣ်ကဝီၤလီၤ. ဒီးလၢအတၢ်ဒုးဖျီဝဲအဖီခိၣ်န့ၣ် ဒ်သိးအဝဲန့ၣ် လၢမဲာ်တမံၤခံမဲာ်တမံၤပၤန့ၣ် ကအိၣ်ဘၣ်ဝဲဘျ့ဘျ့ဆှီဆှီအဂီၢ်, ဒီးခံခါတခါဒီးကတီဘၣ်ထံလၢ ပီၣ်လဲၣ် လၢပီၣ်လဲၣ်လၢသုးက့လွံၢ်ပီၣ်လဲၣ်န့ၣ်န့ၣ် အဝဲန့ၣ်ဒီးမ့ၢ်ဝဲဒၣ်ကီၢ်သူလ့ၤအပီၣ်လဲၣ်တဘ့ၣ်န့ၣ်ဒီး ဒ်သိးအဝဲ မ့ၢ်အီၣ်လဲၣ်ကမၤဘၣ်ဝဲ, ဒီး အဝဲဟံးန့ၢ်ဝဲတၢ်ဘံၣ်တၢ်ဘၢ, ပှၤလၢအဂဲၤဆၢထၢၣ်လၢဒီသဒၢက့ၤ သုးက့လွံၢ်ဟီၣ်ကဝီၤလၢထံဖိကီၢ်ဖိအိၣ်တၢ်ဆိးတၢ်အလီၢ်သ့ၣ်တဖၣ်န့ၣ်ဒီး အဝဲန့ၣ်တပျဲဝဲဒၣ်သုးမီၤစိရိၤကဟဲဒိးစိဘၣ်အဃိဒီး ခးဝဲသုးမီၤစိရိၤ ဒုးဝဲသုးမီၤစိရိၤအဃိန့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤလၢအမၤသကိးဒီးသုးမီၤစိရိၤအဃိန့ၣ် တူၢ်လိာ်ဝဲတသ့ဘၣ်. ဒီးအဃိန့ၣ် ကဒုးဖျိးဝဲဒၣ် အဝဲန့ၣ် KTLA အဖှဲးလၢသုးက့လွံၢ်ပူၤ, ဒီးအဝဲဒ်သိးက မဲာ်သမံးခံမဲာ်သမံးပၤန့ၣ်ဒီး အ casino မ့ၢ်ဂ့ၤ, အဃဲသဲယိာ်မ့ၢ်ဂ့ၤ, အတၢ်ကျိၣ်တၢ်စ့အလီၢ်မ့ၢ်ကအိၣ်ဂၢၢ်ဆိးကျၢၤဝဲအဂီၢ်ဒီး ပကလဲၤဂဲၤဘၣ်ဝဲဘျ့ဘျ့ဆှီဆှီ အီၣ်ဘၣ်အီဘၣ်ဂ့ၤဘျ့ဘျ့ဆှီဆှီအဂီၢ်န့ၣ်ဒီး အဝဲန့ၣ်မ့ၢ်ဒၣ်တၢ်ခါလၢအဝဲအဲၣ်ဒိးဒီသဒၢဝဲဒၣ်, မ့ၢ်အီၤလဲၤဟံၣ်လီၤအီၤတၢ်ခွဲးတၢ်ယာ်လၢကဘၣ်ဒီသဒၢဝဲ, ဒီးဒ်သိးပတဲဝဲဂ့ၤ ခံထံၣ်တထံၣ်န့ၣ်လၢ ကတီဘၣ် ကတ့ထီၣ်ဘၣ်ဝဲကဘီသန့လၢ သုးက့လွံၢ်ပီၣ်လဲၣ်, ဒီးကထၢအီၣ်တၢ်ခိတၢ်သွဲ သုးမီၤစိရိၤတနီၤ, ဒီးအဝဲသ့ၣ်တနီၤအဂီၢ်, ဒီးထံဂၤကီၢ်ဂၤလၢဟဲမၤသကိးတၢ်ဒီးသ့ၣ်တဖၣ် လၢသုးမီၤစိရိၤသ့ၣ်တဖၣ်အဂီၢ်, အဝဲန့ၣ်မ့ၢ်ဒၣ်ပှၤကညီတဖုလၢ အလီၤဂာ်ဒီး ခိၣ်နူာ်လီၤဂာ်ဒ်သဒီၣ်ခိၣ်နူာ်အဃိန့ၣ်ဒီး တလီၢ်ကီအကျိၣ်စ့ဘၣ်, တလီၢ်ကီအကစၢ်ဂီၤဘၣ်, ဒ်သိးထီဘိပတဲလံ လီၢ်ကီဒၣ်လၢ ပှၤကပၢအီၤဆှၢအီၤဂီၢ်လီၤ. အဝဲန့ၣ်ဒီး အဝဲန့ၣ်သုးခိၣ်ကၠီပှၤ ပအဲၣ်ဒိးတဲနၤ လၢနကဲထီၣ်ကမျၢၢ် နကဲထီၣ်ပဖီၣ်ထီၣ်စုကဝဲၤန့ၣ် နကဒုးလီၤနပှၤကလုာ်ကဒဲကဒဲလီၤဧါ. နမ့ၢ်ဒုးနပှၤကလုာ်ကဒဲကဒဲန့ၣ်ဒီး မ့ၢ်ဒၣ်တၢ်တခါလၢ လီၤမဲာ်ဆှးဒီးလၢထံဂၤကီၢ်ဂၤမ့ၢ်ယါန့ၣ်ဒီး လီၤရၢၢ်လီၤစၢၤလီၤ. အဃိန့ၣ်ဒီးတၢ်ကိးလဲၣ်ကီၤလၤဝါတဲဝဲဒၣ်လၢပှၤကညီဖိန့ၣ် တမ့ၢ်လၢအလီၢ်ကီထံလီၢ်ကီကီၢ်ဘၣ်. ဒီးမ့ၢ်ဒၣ်လၢ တၢ်ကဲခိၣ်ကဲနၢ်န့ၣ် တၢ်လဲၤဟးဘၣ်လၢအဆိၣ်ကျါန့ၣ်မ့ၢ်ဒၣ်ပှၤတခါလၢ အတၢ်ပၢတၢ်ဆှၢဒ်သိးသုးမီၤစိရိၤလီၤ အဒိၣ်စိလၢအထံဖိကီၢ်ဖိဖီခိၣ်, ဒီးမၢနၤအသုးမုၢ်သံၣ်ဘိ, ဒီးမ့ၢ်ကဲဃဲၤလီၤသုတၢ်မၤဝဲအံၤန့ၣ်ဒီး သုးခိၣ်ကၠီပှၤဧၢ, နဝဲပတကိးနၤသုးခိၣ်ဘၣ် ထးခိၣ်ကမၣ် ကိးဘၣ်နၤ ကၠီပှၤဧၢ, ကၠီပှၤဧၢ, နပှၤဒ်လဲၣ်တကလုာ်လဲၣ်, နပှၤလၢ ကုတၢၢ်တံၢ်ပူၤ နပှၤလၢ သ့ၣ်ကၠီခံမ့ၢ်သ့ၣ်ခီၣ်ထံးဟီလဲၣ်. မတၤကိးနၤလၢသုးခိၣ်တဂၤလဲၣ်, မတၤတီၣ်ထီၣ်နၤအလီၢ်လၤတဂၤလဲၣ် လၢနကဘၣ်ဒုးလိာ် သုကဘၣ်ဒုးလိာ်ယၤလိာ်သုသးန့ၣ်, သုအီၣ်မ့ၤဝါထံဆှံမ့ၢ်ဧါ, သုတၢ်သးဆးတအိၣ်ဧါ. ဒုၣ်ဒါန့ၣ် သုမီဝံၤအီၤတလၢာ် အိၣ်ဒၣ်လၢသုလီၢ်သုကျဲ ထံဖိကီၢ်ဖိကမၤလဲၤက့ၤ ဘျ့ဆှီတၢ်ခွဲးတၢ်ယာ်တအိၣ်နီတမံၤ, မ့ၢ်က့ၤကွၢ်လီၤလၢ ခူလၢဝ့ၢ်န့ၣ် ထံဖိကီၢ်ဖိကအုဝ့ၤဝီၤတုၤဒၣ်လဲာ်လၢ သုးမီၤစိရိၤထံဖိကီၢ်ဖိဒီးကအု, ပပှၤကလုာ်ဒီးကအု, ဒီးသုကဲမိၢ်ကဲပၢ်, ဒီးသုဒိးကိးလီၤသုသးလၢခိၣ်လၢနၢ်ဒီး မတၤကိးသုလၢခိၣ်လၢနၢ်လဲၣ်, မတၤတီၣ်ထီၣ်သုလဲၣ်, လၢသုကဘၣ်မၤလိာ်သုသးကါန့ၣ်န့ၣ်, အဃိသတးန့ၣ်ဒီး မုၢ်တနံၤန့ၣ် သုကသ့ၣ်ညါဘၣ်လီၤ. တၢ်တီတၢ်လိၤန့ၣ် ပာ်ပှၤတကလုာ်လၢတၢ်ထီၣ်ထီလီၤ. အဃိသတးန့ၣ် ကၠီပှၤတဂၤန့ၣ် ပနၢ်ဟူလၢအဝဲနုာ်လီၤဝဲကါခိၣ်လွံၢ် 20 ကနုာ်လီၤခးဝဲဒၣ် KTLA အဃိဒီးဝဲပတလိၣ်ဘၣ်လၢ သုကဒဲကဒဲသုကဘၣ်ခးလိာ်သုသးဘၣ်. KTLA န့ၣ် တမ့ၢ်အခးပှၤကညီဘၣ်. KTLA တၢ်ဂဲၤဆၢထၢၣ်တမ့ၢ်လၢ အကထီဒါပှၤ ကညီဖိကီၢ်ကညီဖိတမ့ၢ်ဘၣ်. အဂဲၤဆၢထၢၣ်န့ၣ်မ့ၢ်ဒၣ်လၢ လီၢ်ကီထံလီၢ်ကီကီၢ် လီၢ်ကီတၢ်ခွဲးတၢ်ယာ် အဒုၣ်အဒါမ့ၢ်သုးမီၤစိရိၤ, မၤသံဝဲသုးမီၤစိရိၤအဃိ သုဃုန့ၢ်အဘၢဃုန့ၢ်အကွီၢ်, ဒီးသုမ့ၢ်ဟူထီၣ်န့ၣ် တခူဒဲသီတၢ်ပဒီး တခူဒဲသီတၢ်ပဒီး တခူဒဲသီတၢ်ပဒီး, ဒီးသုမ့ၢ်ဟူထီၣ်န့ၣ် ကီၢ်ပဒိၣ် ကီၢ်ပဒိၣ်, ပဝဲန့ၣ်ပတကီၢ်ပဒိၣ်ဘၣ် တခူဒဲသီတၢ်ပဒီးန့ၣ် တမ့ၢ်ပပှၤကလုာ် အတၢ်ဂဲၤလိာ်အခီၣ်ထံးခီၣ်ဘိကန့ၣ်ဘၣ်. အဃိသတးန့ၣ် ကညီတဘးပယီၤတဘးဒုးနဲၣ်ခဲအံၤန့ၣ် တၢ်တူၢ်လိာ်တသ့ဘၣ်. အဃိသတးန့ၣ်ဒီး ခဲအံၤန့ၣ်ဒီး KTLA တၢ်ဂဲၤဆၢထၢၣ်န့ၣ် ဒ်သိးလၢ ပှၤကညီဖိအံၤန့ၣ်ဒီး ကဘၣ်အိၣ်ဒ်ပှၤတကလုာ်အသိး ကဘၣ်အိၣ်ဒီးထံ ကဘၣ်အိၣ်ဒီးကီၢ်, ကဘၣ်အိၣ်ဒီးအသုးမုၢ်သံၣ်ဘိ ကဘၣ်အိၣ်ဒီးအပဒိၣ်ပှၢ်, ဒီးတၢ်သ့ၣ်ညါပာ်ကဲအီၤလၢဟီၣ်ခိၣ်ဒီဖျၢၣ်လၢမ့ၢ်ပှၤတကလုာ်, ဒီးပမ့ၢ်ပှၤတကလုာ်ဖးဒိၣ် ခီဖျိလၢပတၢ်ဃူတၢ်ဖိးတအိၣ်, ပသးလီပှၤကျိၣ်ပှၤစ့ ပကနၣ်သုနုာ်ဒီး ပသးနၢ်သုနုာ်ဒီး ပှၤကျိၣ်ပှၤစ့ ပမဲာ်ဘီဒံဘီကဒါအဃိသတးန့ၣ်ဒီး ပှၤကညီဖိအံၤကဘၣ်ထီဒုၣ်ထီဒါလိာ်က့ၤသးန့ၣ်န့ၣ်, တၢ်ကျဲတဘိန့ၣ်မ့ၢ်ဒၣ်ဒုၣ်ဒါအခီၣ်တဃာ်ဒီး ကျဲတဘိန့ၣ်မ့ၢ်ဒၣ်တၢ်မၤသးခုဒုၣ်ဒါလီၤ. ကၠီပှၤဧၢ, နပှၤဒ်လဲၣ်တကလုာ်လဲၣ်. ယမၤသးထံၣ်နဂီၤတဘျါဒီး နမဲာ်သးတဘ့ၣ်ဒ်လဲၣ်ဃီလဲၣ်. အဃိသတးနကဲ မတၤကိးနၤလၢသုးခိၣ်ကၠီပှၤတဂၤလဲၣ်, ယၤတကိးနၤလၢသုးခိၣ်ဘၣ်ယၤန့ၣ်. တၢ်လၢသုးခိၣ်တဂၤန့ၣ်ဒီး အဝဲန့ၣ်ထံဖိကီၢ်ဖိ ကဘၣ်န့ၢ်ခဲဒၣ်လၢအထံဖိကီၢ်ဖိအဂီၢ် သုးမုၢ်သံၣ်ဘိအဂီၢ်, ဒီးကဘၣ်ဆၢထၢၣ်လၢအပှၤကလုာ်အဂီၢ်. နတၢ်အိၣ်ဆၢထၢၣ်ခါတမ့ၢ်လၢနပှၤကလုာ်အဂီၢ် လၢနပှၤကလုာ်အဂီၢ်. အဃိသတးန့ၣ်ဒီး မုၢ်တနံၤန့ၣ် နကအံၣ်လီၤဘၣ် ဃဲၣ်ခိၣ်ဝံၤက့ၤဘၣ်အကစၢ် ဘီခိၣ်ဝံၤက့ၤဘၣ်အကစၢ်လီၤ. အဃိသတးနမၤအၢမၤသီနထံဖိကီၢ်ဖိ နမၤအၢမၤသီ နပှၤကလုာ် နဒိၣ်စိလၢနပှၤကလုာ်ဖီခိၣ် နဂုာ်ဟီၣ်ခိၣ်ဂုာ်ကပံာ်န့ၣ် နကသံခဲလၢာ် မုၢ်တနံၤန့ၣ် နတိၢ်တချုးဘၣ် နၢ်ဟူဧါ. နမံနကသံလိာ်ဧါ, မ့ၢ်နအီၣ်တၢ်နကကိးကတၢ်ဘၣ်ဖု နကိးကတၢ်, မ့မ့ၢ်အီၤဒီး နမံနကဃၣ်မးနကိးဧါ, ဒီးနကဘၣ်န့ၣ်, အဃိသတးန့ၣ်ဒီး ဃဲၣ်ခိၣ်ဝံၤက့ၤဘၣ်အကစၢ် ဘီခိၣ်ဝံၤက့ၤဘၣ်အကစၢ်လီၤ. အဃိသတးန့ၣ်ဒီး နတၢ်ကူၣ်အၢနီၢ်ကီၢ်နပှၤကလုာ် နမ့ၢ် တီၢ်လၢ နကကူးအၢက့ၤနပှၤကလုာ်န့ၣ်ဒီး နခီနံၣ်ခီလါတပာ်ဘၣ်. တမ့ၢ်လၢပှၤကညီကခးသံနၤဘၣ်, နတၢ်အီၣ်ကပံာ်သံနကိာ်ဘိ နသ့ၣ်ညါလီၤနသး. နကဲခိၣ်ကဲနၢ်ဒီး နခိၣ်နၢ်ဒ်လဲၣ်တကလုာ်လဲၣ်. တၢ်ဝဲပလိၣ်ဘၣ် ပလိၣ်ဘၣ်လၢကညီဖိဖီၣ်စုကဝဲၤန့ၣ် ကဘၣ်ဃူအိၣ်ဖိးဒုၣ်ဒါန့ၣ် ကဘၣ်မ့ၢ်သုးမီၤစိရိၤလီၤ. ဒီးတၢ်လၢအလိၣ်ဘၣ် ပလိၣ်ဘၣ်န့ၣ် ပလိၣ်ဘၣ်လၢ ပဖီၣ်တၢ်စုကဝဲၤန့ၣ် အိၣ်ဃူဖိးသိတအိၣ်ဒီးတၢ်ဒူၣ်တၢ်ဆၢတဂ့ၤ. နၤလၢနသနၢၣ် ယၤလၢယသနၢၣ် ပမၤသကိးဃူဃူန့ၣ် ကမ့ၢ်တၢ်ဂ့ၤလၢ ပသုးမုၢ်သံၣ်ဘိအဂီၢ် ထံဖိကီၢ်ဖိအဂီၢ်. သုးမုၢ်သံၣ်ဘိလၢအသံသ့ၣ်တဖၣ်န့ၣ် နမဲာ်ချံတထံၣ်ဘၣ်, နနၢ်တအိၣ်ဘၣ်ဟီဧါ. အသံလၢမတၤအဂီၢ်လဲၣ်. ကသံလၢထံကီၢ်ကမုာ်ကခုၣ်အဂီၢ်, ပှၤလၢခံကစိာ်ကအိၣ်ဘီၣ်အိၣ်ညီထီၣ်အဂီၢ်လီၤ. သုဝဲသုမ့ၢ်ဟူးထီၣ်ဒီး သုကခး KTLA, သုမ့ၢ်ဟူးထီၣ်ဒီး သုအဲၣ်ဒိးမၤလီၤပှီၢ်ဝဲဒၣ် ဒုၣ်ဒါန့ၣ်သုမၤတနံၤ, သုအဲၣ်ဒိးခးလိာ်သးကဒဲဒဲမ့ၢ် သုကူထံသုသးနီၣ်ထီၣ်ကၢၢ်ဟီမ့ၢ်လဲၣ်. အဝဲန့ၣ်ကၠီပှၤတဂၤန့ၣ်, အဃိသတးန့ၣ် ပှၤဆှၢယၤတၢ်ကလုၢ်အိၣ် ယဒုးကနၣ်, ယတအဲၣ်ဒိးမၤဖျါတၢ်ကလုၢ်လၢ မံၤဒံယၤဘၣ်အဃိ, ယအဲၣ်ဒိးတဲကၠီပှၤ, ဒီးခံခါတခါ, ဒီးယတကိးတဂၤလၢ သုးက့ဃုတဲဒၣ်ဒီးယၤမ့ၢ်ကလီၤ, တဲဒၣ်ယၤဖဲ နၣ်ရံၣ် 10 န့ၣ် အဝဲတဲဒၣ်ဒ်လဲၣ်, သုးက့ဃုမ့ၢ်ဂ့ၤ, သုးက့ဃုန့ၣ် အဝဲဒုးတၢ်န့ၣ် တအဲၣ်ဒိးမၤသကိးတၢ်ဒီး KTLA ဘၣ် တဲဒၣ်, KTLA န့ၣ် အတၢ်တဒုးတၢ်ယၤတၢ်ဘၣ်, အတၢ်မ့ၢ်လဲၤဒီး အတၢ်မ့ၢ်အဒိတၢ်ဂီၤလးတၢ်ဂီၤ, အတၢ်လဲၤဒိလီၤတၢ်ဂီၤဒီးဆှၢလီၤလၢကီၢ်ချၢ ကီၢ်ချၢတဲလီၤတဲဒၣ်. အဝဲန့ၣ်န့ၣ် မ့ၢ်ခိၣ်နၢ်တဂၤလၢအဂ့ၤဧါ, မ့ၢ်ခိၣ်နၢ်လၢအကမၤဃူမၤဖိးတၢ်, တၢ်ကတိၤပာ်ကတိၤကန့ၣ်န့ၣ်, အဃိသတးန့ၣ်ဒီး တၢ်လၢယအဲၣ်ဒိးတဲခဲအံၤန့ၣ် ပဝဲပထံၣ်လၢသုးက့ဃုသ့ၣ် သုးခိၣ်ဒးဘီသ့ၣ် သုးခိၣ်ကၠီကီၢ်သ့ၣ် လၢယၤပူၤကွံာ်န့ၣ် ဒုးတၢ် ပဒီပုၢ်ဝဲၢ် PDF သ့ၣ်တဖၣ်န့ၣ် လဲၤတခီခီ ဒုးတခီခီ လးလီၤတခီခီ, ဒီးသုးက့လွံၢ် သုးမုၢ်သံၣ်ဘိနာ်က့ ပထံၣ်လၢအပူၤကွံာ်န့ၣ် ဒုးတခီခီ လးလီၤတခီခီ အိၣ်က့ၤလီၤ. ဒီးထံၣ်ထံ KTLA အတၢ်ကမၣ်လီၤ. ဒုၣ်ဒါန့ၣ် သုတထံၣ်အတၢ်ကမၣ်, ဒုၣ်ဒါန့ၣ် ဟးခးလီၤ မဟးဂီၤ ခးလီၤတၢ်လၢကဘီသူဘီယူၤ ထံဖိကီၢ်ဖိ သံတူၢ်ဘျ့ ထံဖိကီၢ်ဖိ ဟီၣ်ခိၣ်ပံာ်ဟးဂီၤ သံဒ်သိးဘုၣ်သံဒ်သိးခါ ဟးဂီၤဒီးကၠီဟးဂီၤဒီးဖၠး, သုတထံၣ်, သုတထံၣ်, သုထံၣ်လၢသုပှၤကလုာ်ကဒဲဒဲအတၢ်ဂံၢ်စၢ်ဘါစၢ်လီၤ. အဃိသတးန့ၣ်ဒီး သုဖီၣ်တၢ်စုကဝဲၤ သုကမၤလၢမတၤအဂီၢ်လဲၣ်. အဃိသတးန့ၣ်ဒီး ယအဲၣ်ဒိးတဲ သုးက့ဃုမ့ၢ်ယါန့ၣ် ယနၢ်ဟူလၢပဒီပုၢ်ဝဲၢ်သုးက့ဃုအတဲလီၤ, ပှၤသုးဖိလီၤတဲယၤ KTLA န့ၣ် အဲၣ်ဒိးမၤသကိးဒုးသကိးဒီး ဘၣ်ဆၣ်နာ်က့ဒီး ပှၤတဟ့ၣ်အခွဲးလၢအလဲၤသကိးမၤသကိးတၢ်ဒီးဘၣ်, ပပာ်လၢအကၢဖဲး, အဃိသတးန့ၣ်ဒီးမၤမၤ, သုထံသုကီၢ်ဒီး သုဒုးတန့ၢ်ဘၣ်, သုဒုးမ့ၢ်န့ၢ် သုပၢတသ့ဘၣ်, သုတၢ်အိၣ်သးဝဲန့ၣ်န့ၣ် သုကျ့ သုကဂူာ်ဃိတသ့န့ၣ် ကလၢာ်ဂီၤဝဲဒၣ်သွါ, သုပိာ်ဃဲးတသ့လၢာ်ဂီၤထါလီၤ, သုဘျးဆါတသ့လၢာ်ဂီၤလီၤဝးကလီကလီလီၤ. သုမ့ၢ်အိၣ်မူအကါန့ၣ် သုတၢ်ပၢၢ်ဆၢ သုမ့ၢ်ညါနံၣ် 7000 8000 န့ၣ် တလိၣ်ပှၤမံမီၢ်လၢၤဘၣ်. ဘၣ်မနုၤလဲၣ် ဆၢကတီၢ်ဂ့ၤခဲမး သုတၢ်ဃူတၢ်ဖိးအိၣ်တန့ၢ်, တဲန့ၢ်ဂၤန့ၢ်ဂၤတနၢ်တမုာ်, တဲန့ၢ်ဂၤန့ၢ်ဂၤနၢ်တမုာ်, တဲန့ၢ်ဂၤန့ၢ်ဂၤကွၢ်တမုာ်, တဲ KTLA ဒီး အနီၢ်နီၢ်ဒီး တၢ်တခါခါန့ၣ်ဒီး သုမ့ၢ်သ့ၣ်ညါလၢသုမၤလၢသုပှၤကလုာ်အဂီၢ် သုမၤမၤန့ၢ်ထံမၤန့ၢ်ကီၢ်န့ၣ်ဒီး တၢ်ဆၢကတီၢ်ဂ့ၤခဲအံၤလီၤ. PC မ့ၢ်ဂ့ၤ, DKBA မ့ၢ်ဂ့ၤ, KTLA မ့ၢ်ဂ့ၤ, KNLA, KNDO, K ဖဲလဲၣ်ခံဂ့ၤလီၤ. ပမ့ၢ်ပှၤကညီတကလုာ်ဃီလီၤ လၢပကဘၣ်မၤသကိးတၢ်လၢဆၢကတီၢ်ခဲအံၤဂ့ၤကတၢၢ်လီၤ. ခဲအံၤမး သုဒုး သုမ့ၢ်မၤလီၤဒံးကါန့ၣ် ဒုၣ်ဒါန့ၣ် ဝံၤထီၣ်က့ၤအသးမ့ၢ်န့ၢ်ဘျီန့ၣ်ဒီး မုၢ်လၢ်လၢသုထံဖိကီၢ်ဖိ ကနာ်န့ၢ်လၢသုတဂ့ၤ အဆၢကတီၢ်ခဲအံၤန့ၣ် ဆၢကတီၢ်ဂ့ၤခဲအံၤန့ၣ်မး သုမ့ၢ်တဂုာ်ဟံးဘၣ်န့ၣ် သုမ့ၢ်ဒုးလိာ်ယၤလိာ်လီၤသုသးဒ်န့ၣ်န့ၣ် အခီပညီတအိၣ်ဘၣ်. ခဲန့ၣ် ပနၢ်ဟူလၢသုးက့လွံၢ်န့ၣ် ကၠီပှၤကါန့ၣ်လီၤလံ ကန့ၣ်လဲၤဒုးဖျီၣ်က့ၤ KTLA လီၤ. လဲၤဒုး သုမုာ်တအိၣ်ဝဲၤတအိၣ် နလဲၤလၢနခီၣ်ဒီး နနၤက့ၤလၢနဃံလဲၣ်. အဃိသတးန့ၣ်ဒီး တၢ်တီတၢ်လိၤန့ၣ် ပာ်ပှၤလုၢ်တၢ်ထီၣ်ဒီး ကစၢ်ယွၤကဆိၣ်ဂ့ၤဆိၣ်ဝါ KTLA ထူကဆ့ၣ်နီၤဒီး ယွၤကဆ့ၣ်နီၤဒီး သုဝဲသုမ့ၢ်ပှၤကညီဒီး သုတသ့ၣ်ညါလီၤသုသးလၢပှၤကညီဘၣ်န့ၣ်ဒီး ဒ်သိးပှၤသးပှၢ်တဲ ဘုလၢသံၣ်ပူၤတီၢ်မုၢ်ခဲ ယုၢ်ဒၢအီၣ်ကျ့ပာ်တမဲ ခဲန့ၣ် တၢ်လၢဘုလၢသံၣ်ပူၤတီၢ်မုၢ်ခဲအခီပညီန့ၣ်ဒီး တၢ်လၢ ပှၤကညီလၢအဟဲဒီသဒၢအသးလၢအကဲထီၣ် ကဲဝဲယုၢ်မံၤဒီး ကဲဝဲယုၢ်ဒၢဒီး ဒုးကဲကသးလၢယုၢ်မံၤဒီး အဲၣ်ဒိးအီၣ် ထံဖိကီၢ်ဖိအတၢ်စုလီၢ်ခီၣ်ခိၣ် အဲၣ်ဒိးအီၣ်ထံဖိကီၢ်ဖိဟီၣ်ခိၣ်ကပံာ် အဲၣ်ဒိးဒိၣ်စိလၢထံဖိကီၢ်ဖိအဖီခိၣ်အဃိန့ၣ်ဒီး ဒီသဒၢသးလၢတၢ်ပၢၢ်ဆၢအဃိသတးန့ၣ်ဒီး ပှၤသးပှၢ်တဲ ဘုလၢသံၣ်ပူၤတီၢ်မုၢ်ခဲ ယုၢ်ဒၢအီၣ်ကျ့ပာ်တမဲ ဘုလၢသံၣ်ပူၤတီၢ်မုၢ်ကၤ ယုၢ်ဒၢအီၣ်ကျ့ပာ်သုနၢ် သုမ့ၢ်လဲၤလၢ KTLA အိၣ်န့ၣ်ဒီး ကစၢ်ယွၤကအိၣ်ဒီး ကလဲၤဒီးကဆၢထၢၣ်ဒီး မူခိၣ်ကလူးကမၤဃုာ်တၢ်ဒီး သုလဲၤသုကဟဲက့ၤက့ၤက့ၤကၤငါ လၢနီၢ်ယီၤဘိခးလၢ်နီၤလၢ သုကူၣ်လၢ်လၢ်နီၤ သုက့ၤသုခီတနီၤခီကွၢ် အတၢ်စုကဝဲၤမ့ၢ်တအါနၤအံၤ စီၤဒၤဝံး အတၢ်ကၠီၣ်တၢ်စုကဝဲၤဘၣ်ဆၣ်နာ်က့ဒီး ချံၣ်နီၣ်ပုၢ်ဖိန့ၣ်ဒီး စီၤကလယါဒိၣ်ထဲလဲၣ်ဒိၣ်ဒီးလီၤတီၤသ့လီၤ. အဃိသတးန့ၣ်ဒီး သုမ့ၢ်လဲၤလၢ KTLA ဒီး သုမ့ၢ်ပာ်လီၤသုဒၣ်လၢ KTLA န့ၣ်ဒီး မုၢ်တနံၤန့ၣ် သုဘီမုၢ်ကတၢၢ် ကတၢၢ်ပၢၢ်လၢသုဒံၣ်သုဖိသုတၢ်လီၤစၢၤလီၤသွဲၣ်ခဲလၢာ်လီၤ. ပှၤတဖုလၢမ့မ့ၢ်ယွၤဃုထၢအီၤ ယွၤကတီၢ်အိးထီၣ်တၢ်ဆိၣ်ဂ့ၤလၢအဂီၢ်လၢအကဘၣ်ကဲထီၣ်အသးန့ၣ်ဒီး သုမၤဟးဂီၤန့ၣ် သုဟးဂီၤလီၤ. ကဒီးဒီး အဃိသတးန့ၣ် သုမၤဟးဂီၤသုဟးဂီၤလီၤ. ခီကွၢ်ပၢၢ်လၢအကတၢၢ်. အဃိသတးန့ၣ် တၢ်လၢယအဲၣ်ဒိးတဲလၢနၣ်ရံၣ်ဝဲန့ၣ် တၢ်လၢပလိၣ်ဘၣ်န့ၣ် ပပှၤကလုာ်တလိၣ်ဘၣ်လၢ ပတဆၢနၢ်ဟူလၢ ဒုးလိာ်ယၤလိာ်သး, ပတဆၢနၢ်ဟူလၢတဲလိာ်ဃိလိာ်သးဘၣ်. ပဆၢနၢ်ဟူလၢယီၢ်လိာ်ခီၣ်လိာ် မၤသကိးဃူဃူ လဲၤသကိးဃူဃူန့ၣ် ပတၢ်လိၣ်ဘၣ်အဒိၣ်ကတၢၢ်လီၤ အဝဲန့ၣ်န့ၣ် ပဝဲထံဖိကီၢ်ဖိန့ၣ်. အဃိသတးန့ၣ် တဟါအံၤန့ၣ် ယအဲၣ်ဒိးတဲထဲအံၤလီၤ. ကၠီပှၢ်တဂၤန့ၣ် နလဲၤလၢ နမ့ၢ်လဲၤမၤနီၢ်ကီၢ် KTLA န့ၣ် တနံၤညါအံၤတီၢ်ပူၤန့ၣ် 2024 န့ၣ် 2024 န့ၣ် တခီဘၣ်လၢ 2025 ဘၣ်. တမ့ၢ်လၢ KTLA ခးသံနၤဘၣ်. ကစၢ်ယွၤကမၤတၢ်လၢနဂီၢ်တမံၤမံၤ, ဒ်နထီဒုၣ်ဒါက့ၤနပှၤကလုာ်အသိးန့ၣ်ဒီး တၢ်ကမၤနၤလီၤ. ပှၤလၢကူၣ်အၢပှၤကလုာ်န့ၣ် အကျဲကတၢၢ်လီၤ. တၢ်ပှၤသးပှၢ်တဲတၢ်လၢထွံၣ်မံၤန့ၣ် အံၣ်ထွံၣ်ဒၢတနွံဘၣ်. ခီကွၢ်, နမ့ၢ်လီၤကီတမုၢ်နံၤမုၢ်သီန့ၣ်ဒီး မၤဃူမၤဖိးလိာ်က့ၤသး, ဒီးယီၢ်လိာ်က့ၤခီၣ်လီၤ, လဲၤသကိးလၢတၢ်တီတၢ်လိၤကျဲ အန့ၣ်မး သုကအိၣ်ကၢအခီ, ဒီးသုကဖိမုၣ်ဖိခွါကဘၣ်ဆိၣ်ဂ့ၤဆိၣ်ဝါ, ကထံၣ် ခါဆူညါဒီး သုဖိမုၣ်ဖိခွါသုလံၤသုလိၤကဆ့ၣ်နီၤဘၣ်လၢတထံလီၢ်မံ စီၤပၤလီၢ်မံကဒိၣ်ထီၣ်ထီထီၣ်, ကအိၣ်ဒီးအသူၣ်သ့ၣ်လၤကပီၤ, ကဒဲကဒဲသုမ့ၢ်မၤလိာ်သုသးန့ၣ် မုၢ်တနံၤသုကကဲထီၣ်ကျီၢ်ကဲထီၣ်နွါ သုဖိမုၣ်ဖိခွါကဲထီၣ်ထီၣ်ကလံၤထးဝးကၠီလီၤ. ခီကွၢ်, ယအဲၣ်ဒိးတဲထဲလီၤတၢ်ဘျုး ကစၢ်ယွၤဆိၣ်ဂ့ၤ ပှၤဒိကနၣ်တၢ်ဖိကိးဂၤတၢ်ဘျုးလီၤ.